ပိာ်ဘၣ်, မၤသ့ၣ်ပညါ ဟးဝဲလီၤမၢ်တ့ၢ်န့ၣ်တမီၢ်လံဘၣ် ပာ်တ့ၢ်မးပှၤတဂၤ, ဟဲဟးလၢပုၢ်ဝဲၢ်ဒီးဝဲၢ်ဒီးအိၣ်ဝဲတ့ၢ် ဟဲတုၤဒီးဟးဟးမးလီၤမၢ်ပၢၢ်, မ့ၢ်လဲၤဃုာ်အီၣ်ကဲမနုၤသ့ၣ်ညါဘၣ်, ယဒၣ်ဒုး နဟဲတုၤနဟးမၤဒီန့ၣ် နလဲၤဖဲလဲၣ်, နပာ်မၤပှၤတဂၤသ့ၣ်သ့လၢ်, တၢ်ဟူးတၢ်ဟးဒီး, နဟးဒီးနတနီၣ်တၢ်လီၢ်ခံနီတမံၤလၢၤ ဟဲတုၤဒီးဟးဟးဟး, ဘၣ်အခါဒီးမ့ၢ်ဖိထံဖိဒီးကဘၣ်ဖီလံ နကသ့ၣ်ညါဝဲယဲၢ်. နကဒိးမတၤဒ်လဲၣ်, ပဟဲက့ၤလၢပဟံၣ်ဒီး ပဟးဝဲက့သၢ, ပပုၢ်ပဝဲၢ်အိၣ်လၢလၢ်လၢထးဒီး ဟံၣ်ကီၢ်လ့ဒီး ပကလဲၤဟးလၢပမုၢ်တခွါအီၣ်က့ ပလဲၤနတအဲၣ်ဘၣ်လီၤ, ဘၣ်လီၤ တအဲၣ်. ယတအဲၣ်န့ၣ်မ့ၢ်ဝဲယအဲၣ်, ယအဲၣ်, ဒီးနဟးတၢ်ဒီးအတလၢယဲၢ်, နတဟးတၢ်လၢနဟဲဃီၤတုၤဒီး ပှၤလၢမုၢ်ဂီၤန့ၣ်ဒီး နဟးဟးတုၤလၢခါန့ၣ် နဆိကမိၣ်ဝဲမး, နဟးဒီးအတတလၢဘၣ်ခါဒီး ကဖီမ့ၤဖီထံဒံဒါဒီး နဟးအံၤကဟးဒီး ဖီယပုၢ်ဝဲၢ်ဖိမ့ၤဖိတပၢၢ်ဧါဒံဒါ, နတၢ်ဆိကမိၣ်, နအိၣ်နမိၣ်သးဟး ဆဲးမၤသးကရၢကရၢကရၢန့ၣ်, မုၢ်ကနီၤဒီးတမ့ၢ်, မုၢ်ပှၢ်ဂၤဒံဒီး သ့ၣ်ညါလီၤထူဝဲနသးယဲၢ်ဒီး. နအိၣ်လၢဒၢးလဲၣ် နဖီသး, နဖီသ့ဘၣ်လီၤ, နဖီသ့ဘၣ်နအီၣ်မးလီၤ, နအီၣ်သ့နဖီသ့ဘၣ် နဖီသ့နစုတူၢ်န့ၣ်, နဖီသ့န့ၣ် ဘၣ်လိၣ်တဲအါနီၢ်ကဲးတဂ့ၤနီၤ တဲနၤ, ယဟးနာ်က့န့ၣ် ဘၣ်ဆဲးနၤန့ၣ်, နကွၢ်ယမဲာ်သၣ်မဲာ်ထံနၤခွါ, နအိၣ်လၢဒၢးမးနတဖီန့ၣ် နထးခိၣ်န့ၣ်ကဲဘၣ် မုၢ်ပှၢ်နတဲအါဒၣ်ပဲာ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 ်န့ၣ်, ကွၢ် ပှၤပိာ်မုၣ်ယိၤဒၣ်, အမၤဝဲသ့ အန့ၣ်မၤဝဲသ့, တၢ်ပှၤညီသ့ၣ်, အဖိဂၤတဂၤဒုးဘၣ်ဒီး အဆိကမိၣ်ဝဲဒၣ်တၢ်လိာ်ကွဲလီၤ, မိၣ်တၢ်ဂ့ၤဂ့ၤ မိၣ်တၢ်မၤမၤဝဲလီၤ, ဟးဒီန့ၣ် တဲအီၤတကဲတန့ၣ် တဲတဒူန့ၣ်ဂၤပှၤ ယဲဒၣ်ဒုး, ဝဲလူၤဃံ, နၢ်ဟူပှၤတဲနဟဲလံဒီး မ့ၢ်သးဟဲအိၣ်ကီးဒီးယဲလူၤ. လ့လ့, အပူၤပှၤ, မိၣ်သးထံၣ်နၤယဲဒီး ပှၤဟဲကီကီ, ဟဲ ထီၣ်, ပှၤသ့ၣ်နီၣ်ဘၣ်နၤ, တဲလၢနဟဲဒ်, နၤပှၢ်တၢၢ်လီၤမးနၤ, ယၤဝဲယၤဝဲ, ပှၤ, ပှၤတယုၢ်ဝဲဒၣ်ကဲဒီးလူၤဃံ, ပှၤတဲနၤသးထံၣ်ဘၣ်ဝဲသု, တဲနၤမိၣ်သးထံၣ်လိာ်သး, ဒိၣ်မး, ထံၣ်ဘၣ်နၤလၢတၢ်ဂီၤမူပူၤန့ၣ်, လၢနီၢ်ကၠၢ်ဒီးထံၣ်ဘၣ်နီၢ်ဂီၤ, ပှၤသးထံၣ်နၤနီၢ်ကၠၢ်ယဲ, မ့ၢ်ဝဲမ့ၢ်ဝဲ ပှၤထံၣ်နီၢ်ကၠၢ်ဒီးပှၤ, ဂ့ၤဒိၣ်မးဂ့ၤဒိၣ်မး, ပှၤသးခုဒိၣ်မးအံၤ, လၢယမါလဲၤဖဲလဲၣ် ဟဲကၠီၤအီၣ်ဘၣ်ထံဖိနိဖိနီတခွးယုၢ်သု, ဖိမၤဘၣ်ညါပှၤ ဖိဒိၣ်ကၢ်လံၤအိၣ်ဝဲဒီးထံဖိတခွးမတၤဒုတခွးဒီး တကျၢၤပှၤ, တဲနၤမုၢ်လံၤမုၢ်ပှၢ်ဖိဒိၣ်တဲလၢာ်တဂ့ၤ, အဲၣ်ဖိအဲၣ်မါအံၤတဲနၤ, ယမ့ၢ်သ့ၣ်ညါလၢညါ ယတမၤမါဘၣ် တဲနၤအခါဘျီနတဲက့ၤတနၢၤဘၣ်ဖိဒိၣ်, နတဲတထံၣ်မၤသၢထံၣ်သၢထံၣ်န့ၣ် ပှၤ, ယဘျဲနီၢ်ကီၢ်ကၢ်, မ့ၢ်ဟိးထီၣ်ဟိးထီၣ်နကတဲအါတၢ် ယကဖျါနစက့လိၣ်န့ၣ် ပှၤဘၣ်ဒိဃဲ, မ့ၢ်ဟိးထီၣ်ဟိးထီၣ်နကတဲအါတၢ် ယကဖျါနစက့လိၣ်န့ၣ် ပှၤဘၣ်ဒိဃဲ, ဘၣ်ဒိနဖါတံၢ်ဃဲမၤတၢ်လိၣ်န့ၣ်, ပှၤယၤပှ့ၤထီၣ်, အံၤန့ၣ်ဧါ အကျၢၤဖဲလဲၣ်အံၤ, ဖိဒိၣ်ကၢ်လံၤဟဲမး ထံဖိနိဖိကဟဲထီၣ်ပာ်လီၤတအိၣ်ဘၣ်န့ၣ်ဧါ, နကွၢ်န့ၣ်မၤဝဲသ့မး, တၢ်ယကၢၢ်သးတဲအါတၢ်ယၤမုၢ်ကီၢ်လီၤ, ယကွၢ်ပှၤ, ဟးဒီနံၤန့ၣ် လၢဟးက့ၤတုၤဝဲန့ၣ် ပာ်တ့ၢ်ယၤတဂၤလဲၣ်, ဟးဒ်န့ၣ်ဟံၣ်လ့ပူၤန့ၣ် အဒီနံၤလၢမုၢ်ကီၢ်ဟးက့ၤမုၢ်ကီၢ်လီၤ, ယကွၢ်တၢ်အၢထီၣ်နီၢ်ကီၢ်ကၢ် ကလူၤဃံဘၣ်ဖီမ့ၤလံမ့ၢ်, ယကဖီဘိဝဲလဲၣ်, တမ့ၢ်ပိာ်ခွါတၢ်မၤဘၣ်, ပိာ်မုၣ်တၢ်မၤ, ပိာ်မုၣ်, ပှၤတဲနၤ, အိၣ်ဒၣ်ယၤလီၤဖိဒိၣ် လၢတၢ်ဖံးတၢ်မၤပှၤ, တမုၢ်လံၤမုၢ်ပှၢ်တဘၣ်ဂီၢ်ယၤဧၢ, တဲမတၤဒ်လဲၣ်, နတဲအီၤယဂ့ၢ်အီၤ, တဲမတၤဒ်လဲၣ်, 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 နတဲအီၤယဂ့ၢ်အီၤ. ယတဲနဂ့ၢ်ဘၣ် ယတဲတကိးတၢ်ဖိဒိၣ်လဲၣ်, တဲနဂ့ၢ်နီတဘ့ၣ်ဘၣ်, လၢဖိဒိၣ် YouTuber လဲၣ်ပနီၤ, ထံၣ်ဘၣ်နီၤ, ဟဲတုၤမုၢ်ကီၢ်ဝဲ, အံၤနမိၣ်သးထံမ့ၢ်အီၤ, အီၤမ့ၢ်လၢနီၤ, မ့ၢ်မ့ၢ်, ဒီးနဲဒၣ်ဒီးနတဲဒၣ် လၢဖိဒိၣ်ကၢ်လံၤဒီးတဲကွၢ်ယယီၤက့ၤသိ, တၢ်နဆိကမိၣ်ယၤလီၤ, YouTuber ဖးဒိၣ်ဒီဂၤညါ, နအိၣ်နတဲဒၣ် နဟးတဲဒၣ်န့ၣ်ဂ့ၤတပာ်ကဲအီၤယဲယဲသိ, ညီဒီး လဲၤကွၢ် မဲာ်သၣ်ဒံး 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 YouTuber, ဂ့ၤမ့ၢ်, ကိးယၤသ့ၣ်တဂ့ၤ မုၢ်ဂၤဧၢ ပကနၣ်တဘူးက့ၤဘၣ် ကိးဘၣ်ယၤန့ၣ်. ကနၣ်ဘူးဝဲယၤ နာ်က့မုၢ်ဂၤတဲဒၣ်မ့ၢ်တဘၣ်ဒီး ဝံသးစူၤနီၤ, သးထီၣ်မုၢ်ဂၤက့ၤအီၤ. သးထီၣ်ဘၣ်မုၢ်ဂၤ, တၢ်မ့ၢ်လၢခံကီးလၢယဖိနီၤ, လၢကစၢ်မ့ၢ် လၢခံကီးဖိဒိၣ်ခွါ. မ့ၢ်မ့ၢ်. မၤသးဒ်မုၣ်ကီၤလံၢ်, မ့ၢ်ယဲ မ့ၢ်ယဲ ပှၤမဲာ်ခိၣ်မဲာ်ညါသ့ၣ်ညါဆ့ၣ်နီၤ တၢ်သ့ၣ်ညါတအိၣ်, ဆၢထၢၣ်တၢ်သ့ၣ်ညါတအိၣ်. နထိၣ်ကဖၣ်ဒုးယၤန့ၣ်လဲၣ်ဟါ, နၤန့ၣ်ရၣ်ဒီး မုၣ်ခွါခဲသဲခွါန့ၣ်လီၤ. မ့ၢ်ဘၣ်, တဲထၢၣ်ခါ ထၢၣ်ခါအပျံၤလီၤကဲကွၢ်က့ၤယမး ယတဲ, တမ့ၢ်ယတဲနၤဘၣ်. နၤဒုးကအၢဖးဒိၣ်နီၤ. တနံၤညါ အဘၣ်မုာ်မနုၤလဲၣ် တနံၤညါတဲနၤ. ဘၣ်ထီၣ်ပျၢ်မုၢ်နံၤန့ၣ်သၢ. နကနၣ်အတဲန့ၣ် ပဒိၣ်, အမုၣ်ကနီၤခါန့ၣ် ပှၢ်စ့ၢ်န့ၣ်, အ့ၣ်က့ၤန့ၣ် မၤဝဲ, အ့ၣ်က့ၤ, ပျဲၢ်ကိၣ်ပျဲၢ်က့ၤကွၢ်အခါမး, အမုၣ်ကနီၤခါန့ၣ် ပှၢ်စ့ၢ်န့ၣ်, အ့ၣ်က့ၤန့ၣ် မၤဝဲ, အ့ၣ်က့ၤ, ပျဲၢ်ကိၣ်ပျဲၢ်က့ၤကွၢ်အခါမး, လံာ်ဒီးမဲာ် အီၣ်နၤကသ့ကသ့ခါဒီး တၢ်တဲန့ၣ်တဲသ့ယၤန့ၣ်လီၤနီၤ, လၢအဂ့ၤန့ၣ်တထံၣ်ဘၣ်. အၢ တဲအါတက့ၢ်, က့ၤဖီမ့ၤဖိဆံဖိန့ၣ် ဖိဒိၣ်မနၤကအီၣ်မ့ၤထံလဲၤပှၤယဲ, က့ၤဖီဒၣ်ဝဲ, က့ၤဝဲ က့ၤဝဲ, ယတသီၣ်လီၤဘၣ်. အဝဲကကိးမးမးဒီး, အိၣ်လၢ ဖိဒိၣ်ကၢ်လံၤတဲတၢ်ကန့ၣ်တဂ့ၤတဲနၤ, ပှၤအနၢ်ဖိဒိၣ်ကၢ်လံၤယုၢ်သူ, တၢ်သ့ၣ်ညါဘၣ်ဂ့ၤလံနၤ, ဒီးဖိဒိၣ်, နအိၣ်လၢန့ၣ် ဘျီညါမးဒီးအဆင်ပြေယၤ, ဆင်ပြေမးလိာ် ဆင်ပြေ အိၣ်လၢန့ၣ်ဒုး, တၢ်မဲာ်တတၢ်ညါတၢ်က့ၤထီၣ်ဟးလၢကဲခိၣ်ယံၤ တအိၣ်လၢတၢ်နၤနၢ်ဟူလၢပှၤတဲန့ၣ် ဟဲထီၣ်လိာ် တဲဝဲလူၤသ့ၣ်ဃံတၢ်ဟဲဟးမးလၢ, ပှၤတရီဝံၤထီၣ် မၤတီပိာ်ဝဲဟဲထီၣ်တုၤလံန့ၣ်, အဲၣ်ဒိးထံၣ်နၤယဲဒီး ယတသ့ၣ်ညါချုးဒီးန့ၣ် ဟဲမ့ၢ်သ့ၣ်ညါအယဲလၢလီၤအိၣ်နၤကယီလံဒီး ပှၤတၢ်ဖံးတၢ်မၤဒုးသ့ၣ်ညါဘၣ်မၤယါအီၣ်ယါလီၤ, တၢ်ဖံးတၢ်မၤန့ၣ် ပတပျံၤဝဲဖိဒိၣ်, မ့ၢ်ကွၢ်လၢပိာ်မုၣ်ပှၢ်တမ့ၢ်ဘျဲဝဲယၤန့ၣ်, တၢ်ဘျဲ တၢ်ဘျဲယၤဖးညါ နဘၣ်လိၣ်တဲလီၤဝဲတဲနၤ, တနံၤဂီၢ်တနံၤဂီၢ်န့ၣ် ထဲပိာ်မုၣ်ဝဲအတၢ်ကတိၤန့ၣ် ခိၣ်သၣ်က့ၤရ့ကဲထိၣ်သၣ်န့ၣ်ဝဲလီၤ, ပှၤသ့ၣ်တၢ်လိၤမုၢ်ကီၢ်န့ၣ် ဖုးညါမုၢ်ကီၢ်, မုၢ်ကဟဲတဲမုၢ်ကီၢ်ထံၣ်န့ၣ်ဖုး, ဖုးဝဲ တၢ်သ့ၣ်ညါတအိၣ်ဘၣ်န့ၣ်ယၤ, ပိာ်မုၣ်တၢ်သ့ၣ်ညါအိၣ်န့ၣ်, ပှၤမ့ၢ်ခိၣ်မဲာ်ညါဒီး ကဘၣ်ပာ်ကဲဝဲယဲမး, အအံၤဟဲလံၤထီၣ်မဲာ်ဒူမး တဲမၤတၢ်ဆီၣ်ဆီၣ်, နဲဒၣ်န့ၣ်ကန့ၣ်အိၣ်ဝဲလဲၣ်, အိၣ်ဘၣ်, အိၣ်ဘၣ် အိၣ်ဘၣ်, နသုဝဲဖိသၣ်ဒိၣ်အသီယၤန့ၣ်အိၣ်ဘၣ်, လၢလီၤဃး လီၤဃီၣ်လီၤဃး, ပှၤကသံလီၤ, တဲတကျၢၤဘၣ်ပှၤ နဘၣ်သိၣ်လိကဲ ပှၤသိၣ်လိထိၣ်ကံၢ်ဖိန့ၣ်, ထိၣ်ကံၢ်ဖိန့ၣ်, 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 နသိၣ်လိန့ၣ် ဒီးဒီးတိၤအမၤဝဲရၤန့ၣ်ကဘၣ်ဒံး, ထိၣ်ကံၢ်တဲနၤကိညါ အဝဲမၤလၢထိၣ်ချုၣ်အမတီၢ်န့ၣ်, ကဲတီတီတဲတဲ မုၢ်ဆ့ၣ်န့ၣ် ဒိဒၣ်, လံထီၣ်လၢမဲာ်, ကိးမုၢ်ဟါ ကိးမုၢ်ဟါ, ကိးမုၢ်ဟါ ကိးမုၢ်ဟါ, ဘၣ်ဘၣ်န့ၣ် ကဖၠးစက့ ဘၣ်ဘၣ်ကဖၠးစက့ မၤဝဲ, လဲၤစက့လိၣ်န့ၣ် ဘၣ်လီၤပျံၤလီၤဖုးဝဲတထံၣ်ဒီး, တၢ်လၢစက့ဘျၢမးလဲၤဟံးန့ၢ်ဖဲလဲၣ် ပယီၤတၢ်တဲဘျၢန့ၣ် တၢ်ဝ့ၢ်အီၤ မၤလၢဂ့ၤ, ကနၣ်ဘူၣ်တဲဂ့ၤ မိၢ်နၤကနၣ်နီတယဲၢ်ဘၣ်, စက့ဘျၢန့ၣ်, ပှၤတဲနၤ, ဒ်တဲကီၢ်သၢ, ဖိမါန့ၣ်, နတဲအီၤကယဲၢ်လံနီၤ, နတဲအီၤကယဲၢ်လံနီၤ, ယတဲနၤ, ဆိကမိၣ်ယဘၣ်အနၢ်နၤန့ၣ်, ယဘၣ်ဒိၣ်လၢယကစၢ်လီၤနၢ်ဟူဧါ, ယတဘၣ်လိၣ်အနၢ်နၤဘၣ်နၢ်ဟူဧါ. ယတဲတၢ်န့ၣ်တကတၢၢ်ဘၣ် ကနၣ်မ့ၢ်ဒ်ဖိမါန့ၣ်, အိၣ်ဒီးပူၤလီၢ်ဃိန့ၣ် မ့ၢ်ဖိထံဖိန့ၣ် လၢပှဲၤလဲၤလဲၤလီၤ. ယတဲပျးယုၢ်ဖိဒိၣ်မး. ယနၢ်န့ၣ်ကတအၢဘၣ်နၢ်ဟူဧါ, ယနၢ်ဟူ, နတဲမုၢ်ဘျဲဘၣ်နၤန့ၣ် လၢတၢ်လီၢ်ခံကနၤဘျဲဘၣ်နၤယါ, ကန့ၣ် နတဲန့ၣ်မ့ၢ်တမ့ၢ်မး, ဒီးတၢ်ဖိဒိၣ်ကၢ်လံအိၣ်ဘၣ်ဒီး နပိၢ်နတဲဒီးမၤဘၣ်နကလုာ်မ့ၢ်လီၤအဲၣ်ကဲယဲမး, နဒိၣ်တၢ်က့ၤဘၣ်ဆၣ်နကလုာ်မ့ၢ်တလီၤအဲၣ်န့ၣ်ခဲဃီန့ၣ်, အဝဲဒၣ်ပှၤကွၢ်တဂ့ၤယဘၣ်ယၤန့ၣ်မး. ယဖိဒိၣ်လၢကစၢ်ဒီး ယဖိဒိၣ်နၤပၢဝဲလီၤ, လၢနၤန့ၣ် တဲဒၣ်ဆူၣ်ဆါဘၣ်မံၤလဲၣ်လဲၣ်. ယတဆါနမံၤဘၣ်တဲနၤ, တဲလၢဖိဒိၣ်ဘၣ်ဒီး ယတဲပှၢ်နမုၢ်ဂၤန့ၣ် ကနၤ, ယတဲယၤန့ၣ်လဲၤလဲၤလီၤ. တဲယၤလဲၣ်ဖိဒိၣ်, တဲဝဲမုၢ်ဂၤန့ၣ် အတၢ်ခုတဝဲဒၣ်, မုၢ်ဝါတၢ်ဖီအီၣ်မ့ၤတဝဲဒၣ်ယၤန့ၣ်, မုၢ်ဆါဆၢတၢ်, ဒီးမ့မ့ၢ်အ တဲမုၢ်ကွဲန့ၣ်နီၤ, ယတဲမုၢ်န့ၣ်ယၤန့ၣ်, တဲအါတက့ၢ် က့ၤ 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 က့ၤ, က့ၤဝဲအီၤ, ယတတဲဘၣ်, ယတဲနီတံၢ်ဘၣ်, က့ၤ က့ၤ က့ၤ. ပှဲၤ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 လိၤ. ယပှ့ၤယကညီဝဲ, နမ့ၢ်တအီၣ်နယၤထး, ယပှ့ၤထီၣ်ယၤမး, က့ၤလၢက့ၤလၢဝဲ က့ၤဖီလၢအမဲာ်န့ၣ် ပှၤတဲနၤ မူကိးတဲဒၣ်န့ၣ်, ယကဖှူၣ်ထီၣ်လံန့ၣ် ဟူးဟူးဟူးန့ၣ်, ယကနီၢ်သးထိလၢပှဲၤပှဲၤဒ်အံၤမး, ယကထိအီၤဘျီမး. မ့မ့ၢ်ကဲန့ၣ် အနၢ်က့ၤလၢဖိဒိၣ်နီၤ, အနၢ်ဖိဒိၣ်ဘၣ်ဒီး နသ့ၣ် ပာ်န့ၣ်တံၤတၢ်ရ့နီၢ်မ့ၢ်ကမီၤ, ပှၤတဲဒၣ်ပှၤထိဝါမးန့ၣ် ပှၤပှ့ၤမီတကါန့ၣ်လီၤ, လၢပှၤထိဝါမ့ၢ်ဘၣ်န့ၣ် ပကဆီန့ၣ်လီၤ, ယဆိကမိၣ်ယကထိတဝၢ်ဘျီ, မ့ၢ်ကဲဒီးလၢကီၤလၤန့ၣ် ကဆူၣ်ကလၢမး, ဒီးကီၤလၤန့ၣ် ဘၣ်တဲတၢ်အဲၣ်မါန့ၣ် မၤတီမၤတီ, ဒီးကီၤလၤန့ၣ် ဘၣ်တဲတၢ်အဲၣ်မါန့ၣ် မၤတီမၤတီ, နကဲဒီးကီၤလၤကန့ၣ်မးအသ့ၣ်ယီၤ, ပှၤတဲကၠိမး အဝဲ မုၢ်သးကဲဒိၣ်ကဲထီယါ ပှၤတဲကၠိမး အမ့ၢ်န့ၣ်မ့ၢ်သ့ၣ်ညါဘၣ်နီၤ. ပှၤန့ၣ်အိၣ်ဘၣ်ဒီး, ဟဲထီၣ်အိၣ်ဘၣ်ကဲဒီး ဟ့ၣ်အီၣ်နၤတၢ်အိၣ်နီတမံၤအီၤဖိဒိၣ်, လိၣ်ဘၣ်လိၣ်, သးမုၢ်လၢဟဲအိၣ်ကိးနၤလီၤ, ဒီးမ့ၢ်ဝဲမ့ၢ်မၤတံၢ်သးဒီး ပသးမုၢ်ဒိၣ်ကတၢၢ်လီၤနီၤ, ပှၤကညီဒီး, လၢဖိဒိၣ်ကဲလဲၣ် မုၢ်ဂၤဘၣ်တ့ၢ်ဒီး, ပှၤတဲဒၣ်အဝဲန့ၣ် တၢ်အဲၣ်တၢ်ကွံလၢအဂ့ၤမး, နၢ်ဟူတၢ်ပဟဲလူၤလိာ်သးတ့ၢ်ဧါ, ပကဘၣ်ဟဲလူၤလိာ်သး, ဒီးပမ့ၢ်နအိၣ်ဖိဒိၣ်ဟဲလၢန့ၣ် ပဘၣ်လဲၤလူၤအီၤယဲယဲန့ၣ်မး, အန့ၣ်ပှၤတဲပှၤကညီတၢ်အဲၣ်တၢ်ကွံ, တၢ်အဲၣ်တၢ်ကွံလၢဖိဒိၣ်ကၢ်လံန့ၣ်တမျိုး, တၢ်အဲၣ်တၢ်ကွံလၢအဝဲဒၣ် မုၣ်ကနီၤ, မုၣ်ကနီၤ, မုၣ်ကနီၤဖိန့ၣ်တမျိုး, ဖိန့ၣ်တမျိုး, ဖိန့ၣ်တမျိုး, တမျိုး, တမျိုး, နဖါတံၢ်လၢညါခါန့ၣ်တဲနၤ, ဘၣ်လိၣ်တဲလဲၣ်, ဝၢ်လီၤဝ့ၢ်ပူၤန့ၣ်တဲနၤ, ဘၣ်ဃးလၢအဝဲဒၣ်, ယိၤမုၣ်အိၣ်ကိးဒၣ်ခလးအိၣ်က့ၤဒူၣ်န့ၣ်, လၢထံၣ်လၢထံၣ်လၢထံၣ်န့ၣ် ပှဲၤခံလဲၣ်, အပျီ, အပျံၤဝဲအပျံၤဝဲ, တၢ်ယၤဒီး မ့မ့ၢ်တၢ်မ့ၢ်တၢ်, တၢ်တခါလၢပှၤခိၣ်န့ၣ် ယကခိၣ်တုၤလၢအဖျိးယၤန့ၣ် ယကခိၣ်လၢအဖျိးထီၣ်က့ၤလၢလီၤ, ဖဲလၢဂၤလဲၣ်, မ့ၢ်ပံဒံယဲန့ၣ်မး, အလံၤအန့ၣ်ဘၣ်, ယခိၣ်ကျိၤဘျီလီၤ, နဖါတံၢ်လၢညါဒိၣ်သီခါအစးလးယဲလီၤ, ညါန့ၣ်, မုၣ်ကနီၤန့ၣ် လၢနၢ်ဟူဝဲ, နၢ်ဟူယမံၤန့ၣ်ကဲလီၤ, အ့ၣ်တလီၤထံၣ်တလီၤ, ဘျုးသီညါ, အ့ၣ်လီၤထံၣ်လီၤဘျုးသီညါ, မတီၢ်တမီၢ်န့ၣ်ညါ နဖါတံၢ်လၢညါ, အ့ၣ်လီၤထံၣ်လီၤလီၤဘၣ် ပအ့ၣ်ပထံၣ်လၢယီၤ, မီၢ်န့ၣ်ညါ, ပှၤတဲနၤ, ဖိဒိၣ်ဝဲဘျီတံၤတဲယၤနၤ, တံၤလဲၤထီၣ်ပှၤတၢ်မုၣ်တပဲၢ်န့ၣ်, အအိၣ်လၢ, လၢကါပူၤန့ၣ်, လဲၤထီၣ်အဆ့ၣ်နီၤခးတဘ့ၣ်ဃီလၢယၤလဲၣ်, တဲမနုၤလဲၣ်, ဒီးပိာ်မုၣ်ပိာ်မၢၤန့ၣ်ဟါ အဝဲဟဲထီၣ်ကလံ, နကဘၣ်ဖီမ့ၤ, ယဖီမ့ၤလံလၢနၤဟီ, ပိာ်မုၣ်ပိာ်မုၣ်အပူၤဝဲန့ၣ် ပူၤဝဲဘၣ်လီၤနတဲလဲၣ်လိၤ, ဒီးတၢ်, ပဒိၣ်ဒီး, ဒ်သိးပတၢ်အိၣ်, ပတၢ်အိၣ်တၢ်ကိၤလၢညါဒီး ပအဲၣ်ဒိးတဲပၠးဖိဒိၣ်ကဲယဲၢ်မး ဒ်သိးသ့ၣ်န့ၣ်, နဝဲဒၣ်, လီၤလီၤဟဲထီၣ်လီၤဟဲထီၣ် ယကနၣ်မုာ်ဘၣ် နကဒိးတၢ်န့ၣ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 ် တဲဒၣ်ပိာ်မုၣ်ဂ့ၤန့ၣ် ပှၤကညီန့ၣ် တၢ်သ့ၣ်ညါအိၣ်ယဲတဲနၤ တဲဒၣ်ဆ့ၣ်နီၤကွၢ်ယဲ, နမ့ၢ်တဆ့ၣ်နီၤ နက့ၤဝဲလီၤဖီက့ၤန့ၣ် က့ၤဝဲလီၤကဲဘၣ် အိၣ်ခိးကနၣ်ဖဲလီၤ, ဆ့ၣ်နီၤ ယဒၣ်, တဲဒ်, ဒီးနဖိဒိၣ်, မုၢ်ဂၤမၤလၢတၢ်ခွဲးသ့ၣ်ဘ့ၣ်န့ၣ် ယတတဲနၤနီတမံၤဘၣ် တဲနၤ ယတဲဒၣ်လၢအဂၤဂီၢ်, နဆိကမိၣ်ယတဲနဂ့ၢ်န့ၣ်, တဲမ့ၢ်ပာ်ထိဘၣ်မါန့ၣ် ပှၤကဲဒိၣ်ထိပၠးဒ်ထိဘၣ်ကဲဒိၣ်ယၤ, ပနၢ်ဟူဘၣ်တဲကိၤဝဲမး တမ့ၢ်လၢပကထိနၤတမ့ၢ်ဘၣ် နၢ်ဟူဘၣ်တဲကိၤဝဲဂီၢ်လီၤ တဲပၠးဖိဒိၣ်မး, ထိဘၣ်မါဘၣ်ကဲဒိၣ်, ယစုတတုၤဒီးအစုကတုၤလီၤကွၢ်န့ၣ်, လၢ်လဲၣ်, ကိးလိာ်အါထးမးယဲ, ယတဲနၤက့ၤဂဲၤဒၣ် က့ၤဂဲၤဒၣ်န့ၣ် ပှၤ, တကဲဘၣ် ဆဲးနီၤဖဲလီၤ, ကျ့အီၣ်ယၤတဂ့ၤ, ယကွၢ်နၤဘျးလံနီၤ, ယပှ့ၤတၢ်လံဧါ, ဘူၣ်အီၤ, ယတဘူၣ်ဘၣ် ယတဘူၣ်ဘၣ်, ယတိၢ်စိက့ၤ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 , နလီၤနလီၤ, လီၤလီၤကွံလၢၤဘၣ်ဘျီညါ ယတတဲဆၢနၤနီတမံၤဘၣ် က့ၤဖီမ့ၤနီၤ, မ့ၢ်မံလံ, ဒီးတၢ်အီၣ်မး တဲဂ့ၤလီၤ ဖိဒိၣ်ကၢ်လံၤဒီးကအီၣ်မ့ၤအီထံဒီး, က့ၤက့ၤက့ၤ, က့ၤ, ဖိဒိၣ်မတၤလဲၣ် ကအီၣ်မ့ၤအီထံဒီးအါ, တဲဂၤဝဲတထံၣ်နီၤ, တဲဂၤထံၣ်ဒ်အံၤ ကလီၤမၢ်ကသိၣ်, ယဒၣ်ဒီး, နမုၢ်ဂၤမၤလီၤအဲၣ်သးယါလဲၣ်, မၤလီၤအဲၣ်သးဘၣ်, အဆၢဂၤသ့မး, မ့ၢ်မုၢ်မ့ၢ်ဟါန့ၣ် သုးဘူးသးခွဲးတၢ်ကွဲးကွဲး ခွဲးခွဲးတၢ်လၢနမုၢ်နၤ, ခွဲးတၢ်ကွဲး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 , ဘၣ်ဘျီဘၣ်ယၤတမုာ်ဒီး လၢတၢ်ဂၢၢ်ခါယၤ ယမံယပၢ်အဂီၢ်ထံး ဃဲးဘ့ၣ်သးဂၢၢ်မၤဘူးယၤန့ၣ် ဘၣ်ယၤတမုာ်ဘၣ်, ဆိကမိၣ်နမံဝဲယၤကျီနၤလၢခဲ, မၤဘူးယၤတဂ့ၤ ယတဲမၤဘူးယၤကျီနၤလၢခဲ, တဂၤလၢလီၤလီၤ, နမ့ၢ်လီၤ, အဝဲန့ၣ်ဘၣ်ဘျီအိၣ်ကဲဘၣ်, အဝဲဟံးထီၣ်ဃဲးဘ့ၣ်န့ၣ်, ပာ်ဘၣ်ဂ့ၤဝဲဃဲကလး, အဝဲသုးဘူးသး, ယတဲ, နမံနသုးဘူးသးယၤဘၣ်လီၤ, ဒီးဘၣ်လီၤသုးဘူး, ယပာ်လၢဃဲးဘ့ၣ်နထံၣ်ဘၣ်ဘၢၣ်စၢၤန့ၣ်, နဃဲးဘ့ၣ်နကွၢ်နအိၣ်လီၤဒီး အဝဲပာ်ဘၣ်ဂ့ၤဝဲ, အကူၣ်ဆါမး, အလံမးဖံး, ဖိဒိၣ်, တၢ်ကဲဒၣ်, တၢ်အီၣ်တအိၣ်ဘၣ်, ဟ့ၣ်အီၣ်နၤညါသုးတဘိ, က့ၤတဝံၤဒီးမ့ၢ်တဘိအံၤ, ဖိဒိၣ်, တၢ်ကဲဒၣ်, တၢ်အီၣ်တအိၣ်ဘၣ်, ဟ့ၣ်အီၣ်နၤညါသုးတဘိ, က့ၤတဝံၤဒီးမ့ၢ်တဘိအံၤ, ဒီးမ့ၢ်တဘိလၢ, မ့ၢ်လီၤလၢညါသုးတဘိဒီးမ့ၢ်တဘိ မ့ၢ်လၢဒုး အကဲဒၣ်မ့ၢ်ပှၤကညီမး, မ့ၢ်ပှၤကညီနီၤ, တၢ်လၢညါသုးကစၢ်မး, ညါသုးကစၢ်မးလီၤ, ပှၤတၢ်သ့ၣ်ညါဖးက့ၤညါယမး, နကိးမကီးလီၤအဲၣ်စဲး, နတဲမကီးလီၤအဲၣ်စဲး အဝဲတၢ်ခုယ့, တၢ်ခုဝဲ, ပမုၢ်ဘၣ်နဆီၣ်မဲာ်သ့န့ၣ်ယါ, လီၤကပၢၢ်လၢအခီၣ်နီၢ်ကၠီၤန့ၣ် ဒီဂၤန့ၣ် ပရိးလီၤ, မိၢ်မိၢ်လီၤဂုၢ်ဖးဒိၣ်ဘံဝဲန့ၣ်, လီၤကပၢၢ်ပရိးဒီဂၤလီၤ နဆီၣ်မဲာ်သ့န့ၣ်, ပှၤမ့ၢ်နဆီၣ်မဲာ်တဲလံထီၣ်မဲာ်န့ၣ် ပှၤလီၤကမၣ်ကအီၣ်ပှၤဟဲကအီၣ်ပှၤ, ယတဲနၤ, အလီၤကွံသံမ့ၢ်မၤတၢ်ယဲန့ၣ်, အဆဲးလီၤဒၣ်သ့တဝီတဝီယဲ, ဘၣ်ဆီၣ်ယဲန့ၣ်နီၤ, ဘၣ်ဆီၣ်ယဲန့ၣ်နီၤ ဘၣ်ဟါလၢဂ့ၤတမုၢ်တကိးကိးဒံကိးဂၤနီၤ နဲၣ်လၢမုၢ်ဟါလီၤပာ်နီၤ အဝဲ တဟါညါဃီဒီး ယဂဲၤလိာ်ကွဲ video တစဲးနီၤ, လၢယဖိဒိၣ်ခွါအါဖိနီၤ, ယဂဲၤလိာ်ကွဲ video တစဲးနီၤ ယဟဲလံဒီး ဆိကမိၣ်တိလၢဖိဒိၣ်ဒီး ယဂဲၤလိာ်ကွဲဒီး video တစဲး လၢယမါတဂၤနီၤ, မ့ၢ်လၢပဂဲၤလၢကတဲလဲၣ်, အဒိၣ်ထီၣ်မ့ၢ်ပဂဲၤဒီးတစဲးတမံၤ ဒ်သိးလၢပဟဲအိၣ်သးဒ်သိးပတဲထံၣ်ကဲကိးဒၣ်ယါန့ၣ်မ့ၢ်နီၤ, နာ်သ့ၣ်ဒီပုၢ်ဝဲၢ်ကိးဒံကိးဂၤနီၤ အဝဲဒၣ်လၢ ဖိဒိၣ်အဝဲဒၣ်အ channel နီၤ အဝဲဒၣ် အဖိ ศิลปินยอดดอย နီၤ, အဝဲဒၣ်ဒီပုၢ်ဝဲၢ် လဲၤဟ့ၣ်ဂံၢ်ဘါသ့နီၤ လဲၤဟ့ၣ်ဂံၢ်ဘါအီၤယဲနီၤ, အဝဲန့ၣ် အဝဲဒၣ် လၢယပရံသးဖိကိးဒံကိးဂၤနီၤ, လၢတဟါညါအဂီၢ်နီၤ, ပတဲဘၣ်က့ၤဒီပုၢ်ဝဲၢ်ကိးဒံကိးဂၤနီၤ, လၢကွၢ်ယတၢ်မူခရံာ်ပူၤလီၤအဲၣ်နီၤ, ယဘျုးဘၣ်နသုတလၢာ်တကၠီဘၣ်နီၤ, မ်နသုကအိၣ်မုာ်ဆိးပၢၤနီၤ, ဒီးအိၣ်ဆူၣ်အိၣ်ချ့ အဝဲဒၣ် မၤန့ၢ်အီၣ်ကဲလၢဝဲကိးဒံကိးဂၤ, ဒီး အဝဲဒၣ်ခရံာ်အိၣ်ဖျဲၣ် အလၤကပီၤသ့ၣ်တဖၣ်နီၤ ကလီၤဘၣ်လၢဒီပုၢ်ဝဲၢ်ဟံၣ်ဖိဃီဖိကိးဒံကိးဂၤန့ၣ် အဝဲန့ၣ်မ့ၢ်တၢ်ယစံးဘျုးယသးဒီဖျၢၣ်ညါစ့ၢ်ကီးန့ၣ်လီၤ. Bye bye.